สวัสดีครับ ဂီၤလၢဂ့ၤ ဟါလၢဂ့ၤ ဒီပုၢ်ဒီဝဲၢ်တဂီၤညါဒီး ပကဟဲကူးဘုလီၤနီၤ ပှၤလဲၣ်, ပှၤ ဒုးသၣ်ဂီၤလံလံ, ဒုးသၣ်ဂီၤလံတဂီၤညါ. တၢ်ဘျုးလီၤဝဲ အီၣ်ဒီဝံၣ်ဝဲ, ပှၤဒီပုၢ်ဒီဝဲၢ်ကွၢ်လံ ပှၤဂီၤလံနီၤ, ခီညါဒီးအီၣ်လံ တယံာ်ကအီၣ်ဘုသီယံာ်လီၤ. တဂီၤညါဟဲကူးဘုပှဲၤဂၤလဲၣ် ဟဲတုၤမးတလၢဒံးဘၣ် သ့ၣ်ညါပှဲၤလံ. ပကွၢ်လၢစ့တၢလီၤနီၤ ပှၤလူကဟဲလၢတၢ်လီၢ်ခံန့ၣ် တဲဝဲဟဲကအိၣ်ဒံး, ကဟဲအိၣ်ဒံး, မ့ၢ်အါစးဒ်ဖိးကွၢ်ဒံး, တနံၤညါဒီးဘၣ်လီၤတဝံၤဘၣ်ဘၣ်, အါဂၤဘၣ်ဒီး မ့ၢ်အါဂၤဒီးဝံၤကျီၢ်အသ့ၣ်ညါဘၣ်, ကူးဖးလဲၢ်လီၢ်ယဲၢ်ခိၣ်ဘ့ၣ်, ဟဲကူးဘုလၢဃုာ်နီၤ, တမ့ၢ်လၢက့ဘၣ်. ကွၢ်ဝဲဒီးကျီၢ်အီၣ်ဃာ်ဃ့နီၤ ဟဲကီဒီး, နတခးကျၢၤဖိစ့ဧါ, သုးခိၣ်ကျါဝဲၢ်ခိၣ်ကျါကါအံၤလီၤ, ပုၢ်သ့ဝဲၢ်သ့ၣ်ဧၢ, ကိးကါအံၤလီၤ အီၣ်သ့လံမုၢ်ဧၢ ကွၢ်ဘုကနၤ ကွၢ်အံၤ တၢ်ဂ့ၤမး, တၢ်ဂ့ၤမး ဘီကံၢ်ကျါဒံးဧါ, ပတၢ်ဘၣ်တဘ့ၣ်ဘ့ၣ်န့ၣ်နၤတချုး အီၣ်ဘၣ်ဝဲသူတၢ်လၢက့ၢ်ဘၣ်. တၢ်ဘၣ်ပာ်တၢ်ဆိၣ်ဂ့ၤဘၣ်ပှၤလံနီၤ, ပှၤအံၤ, ယသးအုးဒီးဆံးဂီၤမၤကီမူခိၣ်ကိၣ်, ပှၤလၢတၢ်ဆိၣ်ဂ့ၤဘၣ်ပှၤဖးဒိၣ်လံ. ကွၢ်ဒၣ်လၢဒ်နံၤဟီစဲးဖိ, တဲ, ကိးဘုတၢ်ဆိၣ်ဂ့ၤဘၣ်ပှၤယဲ, လီၤတၢ်န့ၣ်ယါ, ကဲလၢကိးဘုန့ၣ် သုဃ့ၢ်အါလီၤ, တၢ်မၤသုဃ့ၢ်ကျါဘၣ်န့ၢ်ဝဲဒီး သုဃ့ၢ်ဝါဃ့ၢ်ယါလဲၣ်, မ့ၢ်မ့ၢ်မ့ၢ် တဲဒၣ်န့ၣ်မ့ၢ်, တမ့ၢ်က့ဟိဘၣ်ဒီးနီၤ ကဝဲအံၤဧါ, ဃးဃ့လံ, လီၤမၢ်, မၤသးဒ်လဲၣ်. ဘံဘူဘံစၢလံ မၤက့ၤဘၣ်လၢၤဘၣ်. ကိးလံ, ကိးလၢတီမုၢ်ကျါ. လီၤ, လီၤ, တဲပျးလီၤနသးစဲးဖိဒီး နိဟံၣ်အူဃီဖဲလဲၣ်. ခိၣ်ကလူကျါဒီး ဘၣ်မၤကၢအီၣ်ကၢလီၤ, ဘၣ်, ဘၣ်ဝဲ ဘၣ်ဝဲ, မၢ်, နိဘျီန့ၣ်ဟဲ, ထံၣ်တဲတီၤနီၢ်ခဲနီၢ်ခီၣ်ဒီး, အိၣ်လံအူထၣ်အီၤ, နိတဘီဖျီ, အိၣ်လၢကျ့မိၢ်ခံနီၤ မုၢ်ဂၤတဂၤ ဖါတံၢ်တဂၤ အိၣ်လၢကျ့မိၢ်ခံနီၤ ဟဲကိးဘုလၢကျ့မိၢ်ထၣ်အံၤ, ဟ့, ကျ့မိၢ်ထၣ်တုၤကွၢ်ဘၣ်. ဟဲကိးဘုလၢအဒိၣ်ဃုာ်ဒံး အကဲဒီဒိလီၤအံၤ တၢ်ခံဂၤအံၤဒီဒိလီၤအံၤ, ဟဲမၤစၢၤဒိၣ်ဆိကမိၣ်လၢဝဲတဂၤတၢ်တဂီၤဒံးဘၣ် ကူဒိလိာ်သးနီၤ. နံၤဟီစဲးယဲဒီး, ပှၤဘုသၣ်ဂ့ၤမးနီၤ ဘီဝါယဲလီၤ. ဘီဝါန့ၣ် ကိးဘၣ်တၢ်မ့ၢ်မုာ်ဝါစဲးဒံးဘၣ်ဒီးသးဖှံဒိၣ်စဲး, ကိးဘၣ်လၢသုကူမုၢ်ကျါယါလီၤဂာ်သးတဖှံဧါ. ဃးဃ့လံ, မ့ၢ်ပှၤကနါလံ, ဃုာ်မ့ၢ်ပျီတမီၢ်အံၤန့ၣ် ပှၤတၢ်ဆိၣ်ဂ့ၤလံ. ဂီၤလၢဂ့ၤ, အိၣ်ဆူၣ်အိၣ်ချ့ဧါ. ပှၤဒီပုၢ်ဒီဝဲၢ်ဧၢ, ခါန့ၣ်ဒုးပှၤ စးထီၣ်တပျိၤလီၤ, မူကီၢ်တပျိၤဒုးတုၤထီၣ်လံ, တုၤထီၣ်ဖးဖီလံ. ဒိးကွၢ်ဝးဝးဒ်, ကွၢ်ဃုာ်ဝဲအံၤအလဲၣ် ဒ်သိးပှၤကထံၣ်ဘၣ်ဝဲ ပကကွၢ်ဝဲကလၢ ဟ့, မၤဃံသးဟိနၤခါယံၤဒီး ဟဲကိးဘုလၢဖါတံၢ်ယီၢ်ဃုာ်နီတနံၤညါအံၤ, ကွၢ်ဒီးဝါဝါဝါ, တံၢ်ယီၢ်အံၤနီၢ်ပျီဂ့ၤမး, ဘုသၣ်ဂ့ၤမး, အကစၢ်ဒိၣ်တၢ်ဂ့ၤ. မၤကၢ်လီၤဒိၣ်, မၤကၢ်လီၤဒိၣ်, ဝဲဒိၣ် နမၤကၢ်လီၤဒိၣ်, မၤဒ်လီၤ လီၤမး မ့ၢ်ကူးဘုအဲၣ်ဒိၣ်, နၢ်မုာ်ဝဲက့ၤယၤနီၤ, မၤလၢ မၤလၢဆူဒုလဲၣ်ကိး ကူးဘု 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 ကူးဘု, ကူးဘု, ဒီးပှဲၤဖီယၤ, ဘုတဂ့ၤအိၣ်နီၢ်ခဲကျါ မ့ၢ်ဂ့ၤတဲလဲၣ်, ဘုတဂ့ၤအိၣ်နီၢ်ခဲကျါ, တဲလီၤ, တဲအိၣ်တၢ်ဒီး ကနၤဒုလီၤအံၤနီၤ, ဘၣ်, ကူးဘုပှဲၤလဲၣ်နံၤညါအံၤ တၢ ခံ သၢ လွံၢ် ယဲၢ် ဃု ကူးဘုဃုဂၤနီၤ, နံၤညါအံၤကူးဘုဃုဂၤ, ဃုတလီၢ်ဒီးဖးလဲၢ်ယဲၢ်လိၤန့ၣ်, ဃုဂၤဒီးဘၣ်ဒီးတကဲထီၣ်ဘၣ်ဘၣ်, တနံၤညါတဝံၤဘၣ်, မ့ၢ်နီၢ် 16 ဂၤဒီးဘၣ်ဃးကဘၣ်ဂီၢ်, ဖုလၢယဲၢ်လံယၤဒိၣ်, အဝဲ, နထံၣ်ဝဲထီၣ်လၢပှဲၤပှဲၤလီၤန့ၣ်, တၢ်လီၤဆူထါအီၣ်ကယၤဆံးတၢ်လဲၣ်, အီၣ်လၢအီၣ်ကၠီဘၣ်, တၢ်လဲၣ်, ကံကူလၢပှဲၤ, မၤဃ့ၢ်အီၣ်ဃိထံဧါ, အီၣ်ဃိဘၣ်, မၤထီၣ်ဒီးသိကဲး, ခဲသွံထီၣ်ဝဲန့ၣ်, အီၣ်န့ၣ်ဟးက့ၤအီၣ်ဖျါ, ယကဲလၢကပျံၤမိၢ်ယတၢ်က့ၤကၠီ, အဝဲက့ၤကၠီလၢအသ့သိလၢ, နထီၣ်ဃိထံဝံၣ်က့ၤန့ၣ်, ဘုသၣ်ဂ့ၤမး, ဒီပုၢ်ဝဲၢ်လၢဘုသၣ်ဂ့ၤမး, ပှၤတၢ်တနံၣ်ညါပှၤဒီးအီၣ်ဘၣ်ဘုဘၣ်ဒီးအိၣ်အါမးနီၤ, တၢ်သ့ၣ်ယီၤအံၤတၢ်ဆိၣ်ဂ့ၤဒံး အမ့ၢ်, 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 အမ့ၢ်. က့ၤကျီဒၣ်ကျိတခိၣ်, ပှၤ, ဘၣ်ဆဲးလဲၣ်ကိၣ်, လၢကွဲကၠိဖိလီၤ တဲဝံထွဲဒီးလီၤ, ဟးယီၢ်လီၤဘၣ်ဒီးတၢ်အုးခဲ ကိးလံ ကိးလံနီၤ ပုၢ်သ့ၣ်ဝဲၢ်သ့ၣ်နီၤ ကွၢ်ဒီးနီၤ ပှၤကိးဘုလၢဃုာ်ဒဲးနီၤ, ဟဲကလၢဃုာ်ဒဲး လၢဃုာ်ဒဲး. ဟဲ ကိးဖြီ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  ဟဲ, မၤယဲနၢ်ဘူၣ်ဝဲလၢ, ဟဲဖြီ, ကိးလံနီၤ. က့ၤကိးခိၣ်ဧါ, ကိးမုာ်မးနီၤ က့ၤကိးခိၣ်, မုာ်ဝဲ, ဘၣ်ကိးယၤအံၤ, ဘၣ်လၢသးမံခါဘျီ, ကိးမုာ်ဧါ, ကိးမုာ်ဝဲ, တၢ်ထိၣ်ထိၣ်ဂုာ်လံအီၣ်လံဂုာ်လီၤ, ဘၣ်ဂုာ်လၢထိၣ်သးလံသး, မ့ၢ်မ့ၢ်မ့ၢ် ထံဆါ နတဲန့ၣ်, တဂုာ်ဝဲဒၣ်နတပျၢ်ဝဲဒၣ်န့ၣ်, ဂုာ်ဝဲဒၣ်တပျၢ်လၢ ပှၤထံၣ်နတၢ် ပှၤကဂုာ်နတၢ်ကိးဂၤလီၤ, ထိၣ်ဖိလံၣ်ဖိယုၢ်ဖိဃဲဖိ, မၤကၢ်လီၤ, မၤကၢ်လီၤ, အပၢကံကူကၠီယဲ, ပှဲၤတမုာ်လၢၤဘၣ်. အိၣ်လံနီၤ, ကွၢ်ဒီးလၢအီၣ်မ့ၤအီထံလီၤနီၤ ပုၢ်သ့ၣ်ဝဲၢ်သ့ၣ်နီၤ ခဲန့ၣ်ဒီး ပကမၤပှဲၤအံၤလီၤဘၣ်ဒီး, ကွၢ်ဝဲအံၤဃုာ်လီၤန့ၣ်, ကူဘုတဂၤတဂၤတဂၤနီၤ, ပှၤယဲယဒိတၢ်ဂီၤမူယဲဒီး ယကူဘုတဖျါ. ဝါ, ဒီပုၢ်ဝဲၢ်ဧၢ, ကူးဘုဘၣ်တကိးလၢ ချံမိၢ်တိၤအံၤ, မုာ်မး. ဝါ, တၢ်တလီၢ်လွံၢ်မၤတဘၣ်ယဲၢ်ဘၣ်, အိၣ်န့ၣ်က့ၤကိးခိၣ်လဲၤလဲၤလီၤ. ကဲလီၤ. ဘၣ်လၢမဲာ်ဝီဝဲ, မဲာ်ဝီနၢ်ဟူတဲ, ယတဲအသီၣ်ဒိၣ်, မ့ၢ်ဘၣ်ဝဲ, ထံထံဧါ. ပှၤကျီၢ်, ထံထံဖဲဒၣ်ယဲၢ်နီၤ, ထံလၢသးဘျီန့ၣ်, တၢ်မၤန့ၣ်အကၢ်ဖဲလီၤ. ကွၢ်လၢပုၢ်သ့ၣ်ဝဲၢ်သ့ၣ်ဧၢ, ကွၢ်ဒီးလၢအီၣ်မ့ၤဟဲကီတတီၤဒီးနီၤ, ပုၢ်သ့ၣ်ဝဲၢ်သ့ၣ် ခါန့ၣ်ဒုးပကပံာ်ဝဲလီၤ. ဒိဒီးလၢအီၣ်မ့ၤအီထံဟဲကီ, ပကွၢ်နီၤ ပအီၣ်မ့ၤန့ၣ် မတၤဒုးဝံၣ်လဲၣ်နီၤ, ဒီပုၢ်ဒီဝဲၢ်. ဒီပုၢ်ဝဲၢ်အါထီၣ်ခံဂၤလံနီၤ, ဖုသးပှၢ်, ဖံသးပှၢ်ခံဂၤအံၤခုမး, ပျဲလီၤခံ လီၤဖု, မၤလီၤ, မၤယါအံၤလီၤဖုန့ၣ်, မၤယါအံၤအီၣ်ယါအံၤလီၤဒီးဖိတလံၤ, မၤတပှၢ်မးနီၤ, ခီလီၤဘၣ်နီၤ, ဟ့, မၤဖဲကြၢးဖဲကြၢးဒီး ဘၣ်မၤလိဖိလံၤကိးမံၤလဲၣ်ဘၣ်လီၤ. ဖိလံၤမၤလိဖုခွါယၤဘၣ်လၢၤဘၣ်. ဖုဖုမၤလိဖိလံၤယါ ဖိလံၤကကွၢ်ထွဲဒီးဝဲ. ညါကူးဘုဃီညါ ဒီပုၢ်ဒီဝဲၢ်နီၤ အါထီၣ်မုၢ်ကီၢ်ခံဂၤဒီး လၢ ခိၣ်နွဲၣ်ထံၣ်, ခိၣ်နွဲၣ်ထံၣ် ဧါ, ဟီဒီးဆီထံၣ် ကူးဘုခဲ ကူးဘုကဲ, ဘၣ်ဒီးတဝံၤနီၤ, အပှၤအံၤ လိၣ်တဲလၢၤဘၣ်ဘၣ်, ခိၣ်နွဲၣ်ထံၣ်ဒီး ဖီဒီးဆီဒီး လိၣ်တဲဘၣ်ကွၢ်, ဝံၣ်ဝဲကိးမီၤ ကွၢ်နီၤ ဒီပုၢ်ဒီဝဲၢ်ကဖီကဆီနီၤ, ကွၢ်ဒီးလၢဟဲကီတတီၤဒီးနီၤ နံၤလ့တလိၣ်လံ, အိၣ် ကနၤဝဲကဖီဒီးခုၣ်တံၢ်နီၤ, အိၣ် ဆီမိၢ်ဘီဝဲ, ဝံၤ ဒိၣ်ဒၣ်ဂ့ၤမး တနံၤညါပှၤကဖီက့ၤပှၤလီၤ. လၢ ကဒီးရၣ်မးန့ၣ်, ဝါ, ကကူးလီၤဘုလီၤဝဲကတဲကတီၤ ဘၣ်တၢ်ဝံၣ်ဂ့ၤမး ကွၢ်လဲၣ်. ဝါ, ဒီပုၢ်ဒီဝဲၢ်သ့ၣ်ညါ ကဃိဆီလီၤနီၤ, ဃိဒီးကဖီဒီး နွဲၣ်တံၢ်လီၤ, လီၤမဒုတံၢ်လီၤ, နွဲၣ်တံၢ် နွဲၣ်တံၢ်, ဖီဒီးဆီညါ, အိၣ်ဝဲ ဒီး ဃိန့ၣ်လဲၤဂ့ၤမး, ထံဆး ထံဆး နွဲၣ်တံၢ်ဒီးဆီညါနီၤ, တနံၤညါအံၤ တၢ်ဆိၣ်ဂ့ၤကဘၣ်ပှၤလီၤ, ပကဘၣ်တၢ်ဝံၣ် နွဲၣ်တံၢ်ဒီးဆီညါ, ကွၢ်ဒီးလၢဟဲကီတတီၤဒီး ဝါ, လဲၤကူးဘုန့ၢ်အီၣ်ဒွဲၣ်သိပှဲၤလီၤ, ဒီပုၢ်ဒီဝဲၢ်တနံၤညါအံၤ ဒွဲၣ်သိဒွဲၣ်သိဝံၣ်မးနီၤ, ဝါ, ပုၢ်သ့ၣ်ဝဲၢ်သ့ၣ်မုာ်ထူထီၣ်လံနီၤ, ဟဲက့ၤအိၣ်ဘှံးတဂၤ, တဂၤတဂၤမံနီၤဘှံး ပှၤကဖီလီၤ, ပှၤကဖီလီၤ နွဲၣ်စူညါနီၤ, နွဲၣ်စူညါအကဲအဂီၤနီၤ, ကဲညါဒီးကဖီလီၤလီၤနီၤ, ဒီးဆီညါဒီးလိၣ်တဲလၢၤဘၣ် ပုၢ်သ့ၣ်ဝဲၢ်သ့ၣ်ဝဲဒီးနီၤ, ယဆိကမိၣ်ဒီးကဘၣ်ဝံၣ်ဒီးဝဲဒီး ကဲ ဒီပုၢ်ဒီဝဲၢ် မ့ၢ်ဘၣ်တကိးနီၤ ခါန့ၣ်ဒီး ပှၤခရံာ်လံနီၤ, တမုၢ်ဘၣ်တံၢ် တဂၤလွံၢ်ဂၤယဲၢ်ဂၤဃုဂၤနွံဂၤဃိးဂၤ ကွၢ်ဝံၣ်တပှၢ်လီၤ, ဟဲကွၢ်ဝဲမး, တဲလဲၤဝံၣ်လၢအီၣ်ပၠးဝဲဒံးဘၣ်, ကဒီးလံနီၤ ပှၤမ့ၢ်ကဒီးလံ လဲၤကဝဲအီၣ်မၤလၢထံဖိကျိလိၣ်ထးန့ၣ်, ဝံၣ်မး, အိၣ် မ့ၢ်ကဒီးလိၣ်တဲလီၤကွၢ်လံ, ဝါ ကိးမး, ဒီးဘီချီနီၤ, ပှၤကွၢ်လၢညါအုၣ်ထံတကွၢ်အံၤ, ဒီးနီၢ်တြီၤတဘ့ၣ်နမၤလဲၤတၢ်ဒုး, အီၣ်ကိးမံၤလံ, ဝံၣ်မး, ကွၢ် ကစၢ်ကွၢ်လၢကသူကွၢ်ဒံး နွဲၣ်တံၢ်ဒီးဆီ ကစၢ်ဘုၣ်ယၤဝံၣ်မးပှၤ, ထံဆးလီၤဝဲ, တဲတဝံၣ်အီၣ်ဃီဒံးဘၣ် ယကစၢ်ကွၢ်လၢဝံၣ်မး, ကနၣ်ကနၣ် ထံဆးကွ့ ပှၤ လိၣ်တဲလီၤဝဲ, ဝံၣ်ဒိၣ်လၢ ဝံၣ်ဒိၣ်လၢ ဝံၣ်တပှၢ်ထိးကလုာ်မးလီၤ. လဲၤလဲၤ မုၣ်ခွဲဖီနီၤ မုၣ်ခွဲဖီ, မခွဲးဘီဝဲ, မခွဲးဘီလၢ ဝံၤမး, ပှၤခါဆၢဝဲ, ဘီကျီ, ဘီကျီဝဲနီၤ. တၢ်မိၣ်ဂ့ၤဘၣ်ဂီၢ်, ဘၣ်ဂီၢ်, မ့ၢ်ဘၣ်ဂီၢ်ဘၣ်ဂၤတဲနီၤ, ဝါ, ပူၤတံၤပှၤယၤတဂ့ၤဒီး, ဘျၢမ့ၢ်နၤနီၤ, ဆီညါနီၤ သုဘျၢတနၢၤဘၣ်ဒီး ယဘျၢတဂၤလၢလီၤ, နီတၢၤလၢယ ကဒီလၢယဲ, နၤထံၣ်မ့ၢ်ပၢ်ယၤဝံတပူၤဘၣ်, အဝဲ ထါမဲာ်ဆါစံးစံးလီၤနီၤ ဒီပုၢ်ဒီဝဲၢ်နီၤဝဲ, ထံဘိကျိ ဝဲတၢ်မၤဝဲ, အိၣ်မ့ၢ်နၤသၢ, ယသုဘျၢထိၣ်သ့ၣ်ဆီသ့ၣ်လဲၣ် သုဘျၢဆီညါသ့ၣ်လၢ ဒိၣ်အံၤသၣ်လိၣ်ဆိကမိၣ် ဘျၢဘၣ်ယၤန့ၣ်, ယၤဝဲလၢကဒီလံ, ကဒီလၢဒၣ်, မၤကဒီလၢအဒိၣ်လဲၤလဲၤနီၤ, လီၤပှီၢ်လဲၣ်, ကွၢ်လဲၣ် ကွၢ်လဲၣ် ကွၢ်လဲၣ်, မၤကိးမံၤဒဲးလီၤ, မ့ၢ်ဘၣ်တဂၤလၢကဲးတဂၤနီၤ, ပှၤလၢလိာ်ညါဖဲလဲၣ်တဂၤလဲၣ်, ပဝဲပအီၣ်သီခါဒီးယၤ ပကမၤလၢသီခါဒီး ကီၢ်ခါသၣ်မကီၢ်လၢလဲၣ်, အီၣ်လၢန့ၣ်ကီၢ်နီၤ, မၤလၢကီၢ်ခါဖိသၣ်, လဲၣ်ကီၢ်ခါဖိသၣ်, ကီၢ်ခါဖိသၣ်ဝံၤမး အိၣ်ဂၤအိၣ်ဂၤ, ကလဲၣ် ကွၢ်ဒၣ်ဝံၣ်ကလဲၣ်, ကွၢ်တချုးကလုာ်လဲၤလဲၤ, ကွၢ်ဒၣ်ဝံၣ်လၢာ်ဒံးဧါ, တံၤမ့ၢ်တံၤဆီညါ, ဘၣ်ဒံး, ကွၢ်လၢနီၤ ဒီပုၢ်ဒီဝဲၢ်နီၤဝဲ, နွဲၣ်တံၢ်နီၤ နွဲၣ်တံၢ်ဒီးဆီညါနီၤ ဝံၣ်ကွံာ်တပှၢ်, လၢကၠိဂ့ၤမး တဖီတဲတီၤတကျါယဲ, ဂ့ၤမး ဖျါမး မွဲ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 , တၢ်ဆၢထံၣ်ဒီးနီၤ. ယဘၣ်ဘျၢဖဲလဲၣ်ဘ့ၣ်လဲၣ် ယဘၣ်လဲၣ်, ဘျၢသးဖီလၢနံၣ်ပၢၢ်နံၣ်ပၢၢ်ပှၤ, အဘီၣ်ဒိၣ်လၢ ဆှၢဖိနၤမ့ၢ် ဃၢဖိနၤမ့ၢ် ပှၤဘၣ်ဒုးဖီဘၣ်ဒုးဃၢဒ်လံ, ဆၢဒိန့ၣ် ဖုဒုးအဃၢဒ်, တဘျၢအီၣ်တၢ်ဃိန့ၣ်, ဘျၢဝဲ, ဘျၢမနုၤဝဲ, ဘၣ်လီကီကဒီးယဲ လီကီဆီညၣ်ယဲ လီကီခုတံၢ်ယဲ ဝဲ, နွဲၣ်တံၢ်ဧါ. မ့ၢ်လီၤဘဲန့ၣ်, ဝဲလၢခံပာ်လံ, တဲမနီၤညါမ့ၢ်ချ့မ့ၢ်ကျိဘျဲၣ်, အဝဲဒီးလၢညါ လၢခံကွၢ်လံနီၤ, မၤနဝဲကွၢ်လီၤ, ယဲယကတံာ်ပှဲၤထံဧါ, ယအီၣ်မ့ၤလၢအယဲ ယဟဲအိၣ်လၢကပၢၤထံး, ယမ့ၢ်အိၣ်လၢအဂၤန့ၣ် ယဒွးကီးဘၣ်ဘူးန့ၣ်ဧါ, ယမၤထံကီးလၢကပၢၤထံးဧါ. ကဲ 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 ကဲ, ဂ့ၤမး, ဂ့ၤမး, ဒိၣ်မ့ၢ် ဒိၣ်လီၤခီ, မၤ, မ့ၢ်ဒီဒူၣ်, မၤအီၣ်ဘှီဘှီ, မ့ၢ်စဲးလံနီၤ, လိၣ်ဘၣ်, နလိၣ်ဘၣ်မ့ၢ်နတဲ ယအိၣ်ကပၢၤထံးယဲ, လိၣ်ဘၣ် ဟ့ၣ်အီၤလိာ်သးဒီဘျီဒီတၢ်ခဲန့ၣ်, အိၣ်ဘၣ်စၢၤဒၣ်ဝဲလၢ ယကဘျၢလီၤလၢတကျိၤလီၤ ဒ်သိးသိးလီၤ, ပှၤလၢကပၢၤအိၣ်ဒီးမိၣ်သးဘျၢ, ပှၤလၢလီခီအိၣ်ဒီးမိၣ်သးဘျၢ, လၢကဒီလီၤ ယဘၣ်က့ၤဝံၤအီၤ ဟီ, မ့ၢ်တဲတဘၣ် မ့ၢ်လၢဒဲယၤဝံၣ်မး ပုၢ်သ့ၣ်ဝဲၢ်သ့ၣ်ဧၢ, ကူၣ်ဘၣ်ကူၣ်ဟူယၤအံၤ, ပှၤပျးတဆီညၣ်ဒီး, နွဲၣ်တံၢ်ယဲပှၤအံၤ မၤယူၢ်လီၤလဲၤမၤရီၤရီၤလဲၣ်, အတလံာ်ညါနီၤလၢဟံၣ်ဒီး ခီဒီးကဘုအီၤ, နွဲၣ်တံၢ်အကသူ, ကဟဲနီၤမ့ၢ်ဟဲနီၤ, အပျံၤသ့ၣ်န့ၣ် ကွၢ်လၢကနၤအံၤ, ဝံၣ်မး ဝံၣ်မး, လီၤဘျဲး, နကိးလၢဒိၣ်ဝဲဖီလီၤ, တဲဝဲနၤဘၣ်, ဒီးလၢဒီပုၢ်ဝဲၢ်ကွၢ်လဲၣ်, လၢန့ၣ်ပာ်ယဲအီၤ, တၢ် အီၣ်မ့ၤန့ၣ်ဖးန့ၣ်လၢလၢယဲ, အီၣ်တၢ်တလၢနီတပူၤလၢၤ, ကွၢ်, ပှၤဝံၤကွၢ်လီၤဝါန့ၣ်န့ၣ် ပှၤသးပှၢ်ပၢ်နီတဂၤဘၣ်, ဘၣ်ကျီခဲလၢာ်လၢာ်, ပှၤသးပှၢ်လၢနလဲၤက့ၤဖဲလဲၣ်သ့ၣ်ညါဘၣ်, ဘၣ်ယၤန့ၣ်, အီၣ်ဒၣ်ဒီး အမဲာ်နၤတသွံးနီတဂၤဒီး, မ့ၢ်ဝါဖီလၢကဲဂၤဒိၣ်သီခီဂၤဒီး, ပဒိၣ်စၢ်ယူၤဖု, ဝါဖီလီၤလၢ, ပဒိၣ်စၢ်ယူၤဖုဒီး ကိးဖးဖဲလၢအံၤ, ယနံၣ်ကလါကၠီလီၤ, အဖျါလါဒ်ဆံးအဖျါ တၢ်ဖံးဒုးခိၣ်ကွီၤယါ, မုၢ်ဆါလၢဖျၢၣ်ဖျၢၣ်, မုၢ်က့ၤယၤအိၣ်ဒီးဆၣ်လၢတိၤဖျၢၣ်န့ၣ်, လဲၤအံသၣ်န့ၣ်, သ့ၣ်ညါ, အဝဲတဂ့ၤဝဲယၤ, အဂၤမ့ၢ်အိၣ်ဒၣ် အီအံသၣ်ဆိၣ်န့ၣ် သးကွၢ် ယမၤလုၢ်ကွၢ် ယမၤလီၤကွၢ်, တၢ်လီၤခီလၢဆံးကဲး, လီၤခီလဲၣ်လဲၣ်. တၢ်ဖံးတၢ်နီတၢ်တီ ဒီလၢမ့ၢ်တဲဘၣ်နၤသ့ၣ်ဒီး လၢပှၤကျီလၢၤဘၣ်. နၤကံလဲၤမးနီၤ. နၤကံအိၣ်ဘျီန့ၣ် ဘၣ်ဒီးကွဲးသိးနတၢ်လီၤယံၤ, မၤနၤကံဒ်အီဒ်တဘျဲး, ပျီ, အပျီနၤ, ကွၢ်ဟံ ပှၤလွံၢ်ခွဲးဒ်ဘၣ်ကွၢ်ယဲလီၤ. ကဲ ဒီပုၢ်ဒီဝဲၢ်ဧၢ, တနံၤညါဒီး ခ့ထူဖးလွံၢ်ဟ့ၣ်ဒုးကွၢ်သုလၢ ပှၤကိးဘုဒီး အီၣ်မ့ၤအီထံဝံၤလံနီၤ, အိၣ်ဘှံးအိၣ်သါခါန့ၣ်ဒ်ဒီး ကမၤကတၢၢ်ဝဲဒၣ်အမူလီၤနီၤ. ပှၤလၢကွၢ်တၢ်မူသ့ၣ်တဖၣ်ဒီး စံးဘျုးဘၣ်လၢအိၣ်ဆူၣ်အိၣ်ချ့ ဒီးမၤနၢၤကဲသိၣ်ကဲသးကိးနီၢ်ဂၤဒဲး, ဒီးကွၢ်တၢ်မူကါမ့ၢ်မုာ်ဒီးသးပ့ၤနီၣ်တဂ့ၤ, နကိး like ကိး share ကိး subscribe နီၤ ဒီပုၢ်ဒီဝဲၢ်နီၤ. ကဲမ့ၢ်ကီ, ကတဲမနုၤလဲၣ်, ကဲယၤ, ကဲတၢ်ဘျုးလီၤနီၤ. တၢ်ဘျုးလီၤ အိၣ်ဆူၣ်အိၣ်ချ့, မၤအီၣ်မ့ၤအီထံဝံၤလံ, တဲကိးက့ၤ အီၣ်ဘျုးအီၣ်မၤက့ၤလီၤ, ခါမ့ၢ်ဘၣ်နၤဒ်ဘၣ်ဘၣ်ဆံးလီၤကိးဒီးဘျုးလီၤ. တၢ်ဘျုးလီၤနီၤ. ပဒိဒီးပကဒိပှဲၤအံၤလီၤနီၤ. Bye bye.